နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ တၢ်ဆၢကတီၢ်ဘၣ်ကဒီးလံနီၤ, လၢကဘၣ်ဟဲဖးဖျါထီၣ်ပှၤလၢ အဆီၣ်ထွဲမၤစၢၤပှၤလၢပကလဲၤဟးအိၣ်သကိးသုးရ့ၣ် 101 သ့ၣ်တဖၣ်န့ၣ်လီၤ. တနံၤညါအံၤန့ၣ် တၢ်မၤစၢၤဟဲဃီၤဒၣ်ထဲတဒူၣ်လီၤနီၤ. ထဲတဒူၣ်လီၤန့ၣ် ပှၤလၢအဆှၢဃီၤတၢ်မၤဘူၣ်န့ၣ် အမံၤလၢဂုာ်လါ, ဂုာ်လါန့ၣ် အဝဲဒၣ် အိၣ်ဝဲဒၣ်လၢတၢ်လီၢ်လၢ Saint Paul လၢ Minnesota နီၤ. ဆှၢဃီၤဝဲဒၣ်စ့ခဲလၢာ်န့ၣ် 8892 ဘး, ဒီး 58 စတၢ်, 58 စတၢ်ခါန့ၣ် ယတန့ၢ်ဘၣ်ဘၣ်နီၤ. ယဒိးန့ၢ်ဘၣ်ဝဲဒၣ်ထဲလၢ 8892 ဘးန့ၣ်လီၤ. ဒီးပှၤလၢအဟ့ၣ်မၤစၢၤတၢ်သ့ၣ်တဖၣ်အမံၤန့ၣ်နီၤ, တိခိၣ်တဂၤန့ၣ် စီၤ Tiger ပၢ်, တၢ်တဂၤအံၤန့ၣ် မၤစၢၤပှၤထီဘိတဘိယူၢ်ဃီလီၤ. ဒီးမ့ၢ်ပှၤတဂၤဃီဒီး အကဲ Facebook အကစၢ် ပှၤတီခိၣ်ရိၣ်မဲတၢ်န့ၣ်လီၤနီၤ. ပကိးလၢစီၤ Tiger ပၢ်နီၤ မၤစၢၤဝဲဒၣ် 1060 လၢ US dollar, ခံဂၤတဂၤန့ၣ် ဒိၣ်ဝါမိၢ်နီၤ မၤစၢၤဝဲဒၣ် 20, သၢဂၤတဂၤန့ၣ် ကၠီဂ့ၤ မၤစၢၤဝဲဒၣ် 60, လွံၢ်ဂၤတဂၤန့ၣ် သးဝါ မၤစၢၤဝဲဒၣ် 20, ယဲၢ်ဂၤတဂၤန့ၣ် စီၤခုခု မၤစၢၤဝဲဒၣ် 20, တၢ ခံ သၢ လွံၢ် ယဲၢ် ဃုဂၤတဂၤန့ၣ်နီၤ စီၤဖါသူ မၤစၢၤဝဲဒၣ် 20. အဃိသတးဒီးန့ၣ်ဒီး စ့နပာ်ဖှိၣ်ခဲလၢာ်န့ၣ် န့ၢ်ဝဲဒၣ်လၢစ့ယိၤန့ၣ် 8892 ဘးန့ၣ်လီၤ. ဒီးအဝဲဒၣ် စီၤ Tiger ပၢ်န့ၣ် မၢလီၤဃာ်ယၤလၢတဲဝဲဒၣ် မၢဟ့ၣ်လီၤမၤစၢၤလၢ တၢ်ကလဲၤအိၣ်သကိး 101 အဂီၢ်တဘျီညါအံၤန့ၣ် 78000 နီၤ. အဃိသတးဒီးန့ၣ်ဒီး တၢ် 780000 န့ၣ်နီၤ ယထုးဃာ်လီၤဆီဒၣ်တၢ်ပာ်ဖှိၣ်ဒီးစ့လၢအဝဲဒိးန့ၢ်ဘၣ်လၢအဂၤသ့ၣ်တဖၣ်နီၤ. ဒီးအိၣ်တ့ၢ်က့ၤဝဲဒၣ် 10092 ဘးန့ၣ် တဲဝဲဒၣ်ဟ့ၣ်လီၤယၤနီၤ လၢယတၢ်လဲၤတၢ်က့ၤအဂီၢ်န့ၣ်လီၤ. သိပှ့ၤချါပှ့ၤသ့ၣ်တဖၣ် အဃိသတးဒီးအဝဲအံၤန့ၣ်ဒီး တၢ်ဘျုးတၢ်ဖှိၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်နီၤ လၢအမၤစၢၤတၢ်ခီဖျိလၢစီၤ Tiger ပၢ် ဒီးအတမူအတကိးသ့ၣ်တဖၣ်လၢအအိၣ်လၢဝ့ၢ် Saint Paul နီၤ လၢ Minnesota န့ၣ်လီၤ. အဃိသတးဒီးအဝဲန့ၣ်ဒီး ပဘၣ်စံးဘျုးအီၤဒိၣ်မးန့ၣ်လီၤနီၤ. ဒီးစ့မၤဘူၣ်လၢယဒိးန့ၢ်ဘၣ်လၢယစုပူၤခဲလၢာ်န့ၣ်နီၤ 30519 ဘး, 30519 ဘး ဒီးမ့ၢ်ပာ်ဖှိၣ်ဒီးလၢအိၣ်လၢယသကိးနံၣ်ဝ့ၢ်ဒီးအအိၣ်ဒီး 10,100 န့ၣ်နီၤ ခဲလၢာ်န့ၣ် ပဒိးန့ၢ်ဘၣ်ဝဲဒၣ်စ့မၤဘူၣ်ခါခါအံၤန့ၣ်နီၤ 41,519 ဘးလံန့ၣ်လီၤ. 41,519 ဘး အဃိသတးဒီး ယဆိကမိၣ်ဆူမဲာ်ညါ 2 သီဧါ 3 သီဧါန့ၣ် ယကပတုာ်ကွံာ်ယတၢ်တူၢ်လိာ်လီၤနီၤ. အဃိသတးဒီးန့ၣ်ဒီး ယတဲကျၢၤဘၣ်ဆိဒီပုၢ်ဒီဝဲၢ်တစဲးဖိနီၤ. ဒီးယဆိကမိၣ်သးလၢပစ့န့ၣ်ဒုး အနီၢ်ကီၢ်န့ၣ် ပမ့ၢ်တူၢ်လိာ်ဒီးတသီခံသီဒုး ကယဲၢ်န့ၢ်ပှၤမိၢ်မိၢ်နီၢ်နီၢ်လီၤ. ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးတဲအါထီၣ်အိၣ်ဒီးတစဲးဖိနီၤ. ဖဲအပူၤကွံာ်ဖဲမဟါတနံၤအံၤလီၤ ယလဲၤဟးလၢကစၢၢ်ခိၣ် လၢသဝီမဲၢ်လးမူခံ ဒီးယအိၣ်စ့ၢ်ကီးဒီး video ဖုၣ်ဖုၣ်ကိာ်ဖိတခါ ခဲကီးယကဒုးကွၢ်ဒီပုၢ်ဝဲၢ်စ့ၢ်ကီးနီၤ လၢပှၤဒီဖိမိၢ်ခံဂၤ အတၢ်အိၣ်မူနးဒိၣ်မး. ဒီးယလဲၤတၢ်တဝီန့ၣ် လၢ video ပူၤန့ၣ် ယတဲလီၤနီၤ ယလဲၤကၠီၤဒီးဘုသးတပိဘျဲၣ်. အဃိသတးဒီး ယဆိကမိၣ်သးလၢ တၢ်မၤဘူၣ်လၢအမ့ၢ်အိၣ်တ့ၢ်သ့ၣ်တဖၣ်ဒီး ပကပှ့ၤနီၣ်ဘုသးနီၤ. ယဆိကမိၣ်ယတီၤပာ်ဒ်န့ၣ် ဘၣ်ဆၣ်သနာ်က့ဒီး ဘၣ်ခိးကွၢ်လၢ တၢ်ရဲၣ်တၢ်ကျဲၤလီၤအဖီခိၣ်ခဲလၢာ်ခဲဆ့နီၤ. မ့ၢ်ပကျိၣ်ပစ့မ့ၢ်ကအိၣ်တ့ၢ်ကအိၣ်ပိၣ်ဒံးတနီၤနီၤစ့ၢ်ကီးဧါနီၤ. မ့ၢ်အိၣ်ပိၣ်န့ၣ်ဒီး ဒ်သိးယတဲန့ၣ်လီၤ ပကလဲၤဟ့ၣ်လီၤ ပကလဲၤပှ့ၤနီၣ်ဘုသးဃီ တမ့ၢ်ပလဲၤဟ့ၣ်လီၤဘၣ်. ကလဲၤပှ့ၤန့ၢ်ပှၤဒီဖိမိၢ်ခံဂၤလၢအဖှီၣ်အယာ်လၢအအိၣ်လၢသဝီမဲၢ်လးမူခံ လဲၤပှ့ၤအါထီၣ်န့ၢ်အဘုသးတစဲးဖိကဒီးနီၤ. ယပာ်ဖျါထီၣ်ဆိပာ်စၢၤတဟါညါအံၤထဲအံၤလီၤ. စံးဘျုးဘၣ် စီၤ Tiger ပၢ်ဒီးအသကိးသ့ၣ်တဖၣ်ဒိၣ်မးလီၤ. ပစ့န့ၣ်န့ၢ်ဝဲဒၣ်ခဲလၢာ်န့ၣ် 41,519 ဘးလံန့ၣ်လီၤ. တၢ်ဘျုးလီၤ. ညါအံၤန့ၣ် အဝဲ ယသကိးတဂၤတဲယၤလၢ ပှၤလၢအလိၣ်ဘၣ်တၢ်မၤစၢၤနီၤ ဒ်သိးဒီးဟံၣ်လၢသုထံၣ်ဘၣ်လၢတၢ်လီၢ်ခံန့ၣ် အိၣ်ဝဲဒၣ်ဒီဖိမိၢ်ခံဂၤနီၤ နတဲနီၤ ဒီဖိမိၢ်ခံဂၤ အဃိသတးဒီးန့ၣ်ဒီး အဟံၣ်ဒီးဒ်သိးဒီးသုထံၣ်ဘၣ်လီၤနီၤ နးနးဖှီၣ်ဖှီၣ်ဒိၣ်မးလီၤ. ခါခါအံၤဒီး ယဟဲကွၢ်ဆိပာ်စၢၤ အကစၢ်န့ၣ်ဒုး ယတထံၣ်ဘၣ်မ့ၢ်လဲၤဖဲလဲၣ်သ့ၣ်ညါဘၣ် ဘၣ်ဆၣ်နာ်က့ဒီး လီၤဂာ်ဘၣ်ယၤလၢတဲဝဲဒၣ်မၤစၢၤလိာ်သးတသ့ဘၣ်နီၤ. အဒၢးလၢအံၤတဖျၢၣ်အံၤလၢပထံၣ်ဘၣ်န့ၣ်ဒီး ပှၤဟဲတ့န့ၢ်အီၤလၢညါက့လီၤ. ပှၤဟဲတ့ဂၢၢ်ကျၢၤထီၣ်နစဲးဖိ မ့မ့ၢ်လၢနံၣ်တဖျၢၣ်န့ၣ် ဒ့ခူဒ့ခံလံနီၤ. ကဲပကဟဲကွၢ်သကိးလၢအဒၢးပူၤနီၤ. ဘုၣ်ဝဲဒၣ်ဒီးထိးတနီၤက့နီၤ အဝဲအံၤ ပကတဲသ့မးလၢ ယဆိကမိၣ်သးလၢဆါဝဲဒၣ်မ့ၢ်န့ၢ်ဒီး ကကဲဝဲဒၣ်တၢ်ဘၣ်ဘျုးလၢအကစၢ်ဂီၢ်တနီၤနီၤ. ဒီးနကွၢ်လၢအတၢ်အိၣ်သးလၢဒၢးပူၤလီၢ်ပူၤ တၢ်အံၤ နးတချုးလီၤမ့ၢ်တဲလိၤလိၤနီၤ. နဟဲဒိမ့ၢ်ဘူးကဲဖိ အဃိသတးဒီးန့ၣ်ဒီး အဝဲအံၤ ပပှၤကလုာ်လၢယိၤကီၢ်နီၤ ဖဲန့ၣ်ပကိးလၢသဝီမဲၢ်လးမူခံနီၤ. သဝီမဲၢ်လးမူခံ ပမ့ၢ်အိၣ်လၢမဲၢ်တရံးဟဲထီၣ်န့ၣ်ဒီး ကကၠီၤကၠိဝဲဒၣ်ဒီးမဲၢ်တရံးကျဲန့ၣ် 35 ကံလိ 35 ကံလိ အအံၤန့ၣ် အကစၢ်န့ၣ်ချီဃာ်ထိးဆၣ် ချီဃာ်ထီၣ်ဆၣ်န့ၣ် ယဆိကမိၣ်လၢအဝဲကဘၣ်ဘုၣ်ထီၣ်လီၤ မ့ၢ်တဲလိၤလိၤန့ၣ်နီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢတၢ်လိၣ်တၢ်ဆှါဒီး ယဆိကမိၣ်အိၣ်ဒီဒူၣ်ညါ ဒီးတနံၤညါအံၤန့ၣ် ခီန့ၣ် ယဟဲန့ၣ်ဒီး ယဟဲကၠီၤဒီးဘုသၣ်တပိဘျဲၣ်နီၤ, ယဆိကမိၣ်လၢယကဟဲဟ့ၣ်လီၤအသုဝဲ ဒ်သိးဒီးကကဲထီၣ်ဝဲတၢ်မၤစၢၤတနီၤ. အဃိသတးဒီးန့ၣ်ဒီး ယဆိကမိၣ်လၢဒီပုၢ်ဒီဝဲၢ်လၢမ့ၢ်သူၣ်အိၣ်သးအိၣ်ဘၣ်ဖုးမးနီၤ, သူၣ်အိၣ်သးအိၣ်မ့ၢ်အဲၣ်ဒိးဟဲမၤစၢၤအီၤဒီး ယဆိကမိၣ်လၢဟဲမၤစၢၤသ့, တၢ်တြီတအိၣ်ဘၣ်. တနံၤညါအံၤဒီး ယဆိကမိၣ်လၢယကဒုးသ့ၣ်ညါပာ်ဖျါထီၣ်ဆိပာ်စၢၤ ဒုးထံၣ်ဒီပုၢ်ဒီဝဲၢ်သ့ၣ်တဖၣ်ထဲထဲအံၤလီၤနီၤ, လၢတၢ်အိၣ်သးသ့ၣ်တဖၣ်, လၢခံမးဒီး တၢ်လီၤတိၢ်တၢ်လီၤဆီမ့ၢ်အိၣ်ဒီး ယကတဲကျၢၤက့ၤ ဒီပုၢ်ဒီဝဲၢ်တဘျီကဒီးနီၤ, တၢ်ဘျုးလီၤ.